Okay, ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်လံ. တနံၤညါအံၤ တၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒုးနီၤ, ဒီးပထံၣ်လိာ်သးလၢတၢ်ကစီၣ်ဒုးကမုာ်ဟါလဲၣ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် တနံၤညါတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် တၢ်ဂ့ၢ်တၢ်ကျိၤဒုးကအိၣ်ဝဲဒၣ်ခံပတီၢ်. တၢ်တပတီၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် သုးမီၤစိရိၤအသုး ဒီးအသုးပၢၤကီၢ်ဆၢအပှၤသ့ၣ်တဖၣ် တၢ်ဟဲက့ၤပာ်လီၤစုကဝဲၤဖဲသုးက့ဃု ဖဲအဝဲဒၣ်ဒံၣ်ဘၢသုးရ့ၣ်သုးကျိၤလီၤဆီ ဒီးအဝဲဒၣ် commando သုးကျိၤတၢ်လီၢ်သ့ၣ်တဖၣ် လၢအမ့ၢ်ဝဲသုးမီၤစိရိၤအပှၤ လွံၢ်ဂၤဒီး BGF ခံဂၤ တၢ်ဂ့ၢ်တၢ်ကျိၤတၢ်ပိာ်ထွဲတခါ, တၢ်ကစီၣ်ခံခါတခါန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ဟီၣ်ခိၣ်ဒီဖျၢၣ် လၢပှၤလၢအဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ပှၤလၢအိၣ်မူခွဲးယာ်သဘျ့ လွတ်ငြိမ်းချမ်းသာခွင့် ကျိာ်ထံဒ်န့ၣ်မ့ၢ်နီၤ, အကရၢဃ့ထီၣ်ဝဲဒၣ်လၢတၢ်ကဟံးထီၣ်ဖီၣ်ထီၣ်ဒိၣ်ထီၣ်ဝဲဒၣ်သုးမီၤစိရိၤတဖုအံၤ အဂ့ၢ်အဝီတၢ်ဂ့ၢ်တၢ်ကျိၤတခါန့ၣ်မ့ၢ်နီၤ. အဝဲန့ၣ်တၢ်ကစီၣ်တခါန့ၣ်အီၤဒ်န့ၣ် ခံခါတခါဒ်န့ၣ် အဝဲန့ၣ် ယကဖးန့ၢ်ဒီပုၢ်ဒီဝဲၢ်ကယီကယီဒီးကကျိာ်ထံန့ၢ်က့ၤသု, ဒီးမ့မ့ၢ်တၢ်ကစီၣ်တၢတခါဒီး ယကွဲးဘၣ်လၢကညီကျိာ်လၢာ်လံ, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်န့ၣ် ယကွဲးကျိာ်ထံဝံၤလၢာ်လံအဃိဒီး ယကလဲၤဝဲလၢကညီကျိာ် လိၤလိၤဘျ့ဘျ့ ဆှီဆှီန့ၣ်လီၤ. Okay, ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်န့ၣ်လီၤ ဒီပုၢ်ဒီဝဲၢ်. အဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ဘၣ်တၢ်ကွဲးလီၤဝဲလၢ page တၢ်ကစီၣ်ဒီဒူၣ် ဟးထီၣ်ဝဲဒၣ်လၢသုးက့ဃုတၢ်ကစီၣ်အံၤ, ဟးထီၣ်ဝဲလၢ တၢ်ကစီၣ်ဝဲၤကျိၤဝဲၤဒ့အဂၤသ့ၣ်တဖၣ်အံၤအိၣ်ယံၤ, ဒီး KNU ဖဲန့ၣ်ဖိလီၤအိၣ်ဒံး KRC စ့ၢ်ကီးအိၣ်ဝဲယံၤစ့ၢ်ကီးန့ၣ်လီၤ. တၢ်ကစီၣ်ခိၣ်တီန့ၣ်ကွဲးဒၣ်ဒ်အံၤမ့ၢ်နီၤ, အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် KNLA သုးက့ဃုတၢ်ပၢဟီၣ်ကဝီၤအံၤန့ၣ် ဆၢကတီၢ်ခဲအံၤတၢ်လီၢ်အါတီၤ လၢတၢ်ဒုးကဲထီၣ်ဝဲကိးမုၢ်နံၤဒဲးဃၣ်ဃၣ်န့ၣ်လီၤ. တၢ်ဒုးကဲထီၣ်ဝဲဝးဝးအဃိ ကမျၢၢ်လၢအဃ့ၢ်ထီၣ်ဘၣ်ဃ့ၢ်တၢ်ဒုးသ့ၣ်တဖၣ် ပာ်ဖှိၣ်ဃုာ်ခဲလၢာ်န့ၣ် နီၣ်ဂံၢ်နီၣ်ဒွးစ့ၢ်ကီးထီၣ်ဘးဝဲလၢအကလးန့ၣ်လီၤ. လၢအကလးအဂၤလၢအကလးစ့ၢ်ကီးလီၤ. လၢန့ၣ်အမဲာ်ညါ တဲဝဲဒၣ်မ့ၢ်နီၤ သုးမီၤစိရိၤအသုးတဖၣ်နာ်က့ အဝဲသ့ၣ်တၢ်ဘၣ် အဝဲ 3 နံၣ်အတီၢ်ပူၤအံၤ တၢ်ဒုးလၢဘၣ်ကွၢ်ဆၢၣ်မဲာ်ဝဲဒၣ်အံၤန့ၣ် ဖဲမီၤစိရိၤဟံးထီၣ်တၢ်စိတၢ်ကမီၤ တၢ်စုကဝဲၤဂံၢ်ဘါစ့ၢ်ကီးလီၤဆံးလီၤစှၤဝဲ, အသုးဂံၢ်ဘါစ့ၢ်ကီးလီၤဆံးလီၤစှၤဝဲ, သုးမီၤစိရိၤတကပၤန့ၣ် လီၤဆံးလီၤစှၤဝဲဒီး တၢ်လီၢ်ဟီၣ်ကဝီၤဒ်အမ့ၢ် KNU တၢ်ပၢဟီၣ်ကဝီၤတဖၣ် လီၤဆီဒၣ်တၢ်ဒူပျၢ်ယၤကီၢ်ရ့ၣ်မ့ၢ်နီၤ အပူၤ သုးမီၤစိရိၤအသုးလၢအဟဲအိၣ်ဆီလီၤအသးလၢအနံၣ်လၢအယံၤသ့ၣ်တဖၣ်မ့ၢ်နီၤ တနီၤနီၤ ဟဲက့ၤမၤသကိးက့ၤတၢ်ဒီး ပှၤတၢ်ပၢၢ်ဆၢသုးဖိတဖၣ် ဟဲက့ၤမၤသကိးက့ၤတၢ်ဒီး KNLA အိၣ်ဝဲ, ဒီးဟဲက့ၤ အဝဲပာ်လီၤက့ၤတၢ်စုကဝဲၤအိၣ်ဝဲဒၣ်န့ၣ်လီၤ. ဒီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဘၣ်ဃးတၢ်ဂ့ၢ်ဝဲအံၤန့ၣ် ဖဲလါ December 17 သီ 2023 နံၣ်န့ၣ် တၢ်ဂ့ၢ်တၢ်ကျိၤလၢဘၣ်တၢ်ကွဲးလီၤက့ၤပာ်ဖျါထီၣ်ဝဲဒၣ်ဟီဒ်န့ၣ် ဖဲလါ December 21 သီန့ၣ် ပှၤကွဲးဖျါထီၣ်က့ၤတၢ်ဂ့ၢ်တၢ်ကျိၤမ့ၢ်နီၤ. တၢ်ဂ့ၢ်တၢ်ကျိၤဒ်န့ၣ် လါ December 17 သီ 2023 နံၣ်န့ၣ် KNLA သုးက့နီၣ်ဂံၢ် 6 ဘံၣ်ဘၢသုးကျိၤ အစုဒုၣ်စုတီၤအဖီလာ်မ့ၢ်နီၤ, ခီပညီန့ၣ် ခီပညီသုးကျိၤလီၤမ့ၢ်နီၤ, ဘံၣ်ဘၢသုးကျိၤန့ၣ် ဘိယၤနၤ တီခိၣ်ရိၣ်မဲဝဲမ့ၢ်နီၤ, လၢသုးခိၣ်တၢ်ဘီစုပူၤန့ၣ် ဖဲန့ၣ် သုးမီၤစိရိၤ ပှၤသ့ၣ်တဖၣ်မ့ၢ်နီၤ, သုးမီၤစိရိၤအပှၤသ့ၣ်တဖၣ်န့ၣ် အဝဲသ့ၣ်ဟဲက့ၤပာ်လီၤဝဲတၢ်စုကဝဲၤဖဲန့ၣ် လၢအမ့ၢ်ဝဲဒၣ်တၢ်မၤလွံၢ်လွံၢ် အစုဒုၣ်စုတီၤအဖီလာ်, တၢ်မၤလွံၢ်လွံၢ်အစုဒုၣ်စုတီၤအဖီလာ်, သုးမီၤစိရိၤသုးရ့ၣ် ခမရ 112 အသုးရ့ၣ် သုးခိၣ်စိ အဝဲမ့ၢ်လၢ ကၠီပူၤပူၤဟ့ အမံၤလၢကၠီပူၤပူၤဟ့, ဒီးသုးကသံၣ်သရၣ် အီမျိုးဝင်း, သုးဖိအီကိးမ့ၢ် အဝဲသ့ၣ်သၢဂၤ ဟဲစိာ်ဃုာ်ဝဲဒၣ် ဟဲက့ၤပာ်လီၤဃုာ်စိာ်ဃုာ်ဒီးစုကဝဲၤဒ်အမ့ၢ်ဝဲဒၣ် MA5 တခိၣ်, MA3 တခိၣ်, MA3 ခံခိၣ်, ဒီး 9 mm တခိၣ်, ဒီးအဝဲဒၣ် 9 mm န့ၣ် ခီပညီ 9 mm န့ၣ် အဝဲ magazine ပာ်ဝဲဒၣ်တဘ့ၣ်, မ့မ့ၢ် MA3 ခံခိၣ်န့ၣ် အချံပာ်ဝဲဒၣ်ခဲလၢာ်ခဲဆ့န့ၣ် 25 ဖျၢၣ်, အ magazine ပာ်ဝဲဒၣ်ခံဘ့ၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ဖဲလါ December 17 သီ 2023 နံၣ်စ့ၢ်ကီး သုးမီၤစိရိၤစုဒုၣ်စုတီၤအဖီလာ် သုးမီၤစိရိၤအသုးပၢၤကီၢ်ဆၢ 1022 အသုးရ့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်အဝဲတၢ်နၤလ့နီၤ, တၢ်နၤလ့ 1022 အသုးရ့ၣ် တၢ်နၤလ့န့ၣ် ဘၣ်ဒီးမီၢ်သိးသုးရ့ၣ် BGF အသုးဖိလၢအမ့ၢ်ဝဲစီၤပ့ၣ်ထူ, စီၤပ့ၣ်ထူ, ဒီးဘၣ်တၢ်ကိးစ့ၢ်ကီးမံၤလၢအဝဲ တီဖယါမ့ၢ်နီၤ, တီဖယါ, တီဖယါနီၤ, တီဖယါ, ဒီးအဝဲဟဲက့ၤစိာ် အဝဲဟဲစိာ်ဃုာ်ဝဲဒၣ်ဒီး MFM ခီပညီန့ၣ် sorry, M4 carbine တခိၣ်, M4 carbine န့ၣ် ကဲဝဲဒၣ်အံၣ်ရၣ်ထံခီၣ်တခါန့ၣ်မ့ၢ်နီၤ, အံၣ်ရၣ်ထံခီၣ်တခိၣ်နီၤ, M4 carbine တခိၣ်, ဒီးအသၣ်ဒၢန့ၣ် နွံဘ့ၣ်, ဒီးအချံန့ၣ် 60 ဖျၢၣ်, ဒီးစုကွံာ်မ့ၣ်ပိၢ်ခံဖျၢၣ်စ့ၢ်ကီးန့ၣ်လီၤ. ဖဲလါ December 15 သီ 2023 နံၣ် BGF 122 တၢ်နဲၣ်လွံၢ်စ့ၢ်ကီးအံၤလီၤ အသုးရ့ၣ်မ့ၢ်နီၤ, BGF ဝဲအသုးဖိလၢအမ့ၢ်ဝဲ ကီၢ်စီထိ, sorry ကီၢ်စဲၣ်ထိမ့ၢ်နီၤ ကီၢ်စဲၣ်ထိ အဝဲစ့ၢ်ကီးဟဲက့ၤစိာ်ဒီး M4 တခိၣ်နီၤ, ဒီးအသၣ်ဒၢန့ၣ် အဝဲဒၣ် magazine ပာ်ဝဲတဘ့ၣ်ဒီးအချံဖျၢၣ် 20, အဝဲသ့ၣ်ဟဲက့ၤမၤသကိးက့ၤတၢ်ဒီး KNU KNLA သုးက့နီၣ်ဂံၢ် 6 န့ၣ်လီၤ. ဒ်တၢ်ဘိးဘၣ်ပာ်ဖျါတ့ၢ်ဝဲအသိး သုးမီၤစိရိၤအပှၤလၢအဟဲက့ၤပာ်လီၤတၢ်စုကဝဲၤတဖၣ်မ့ၢ်ဂ့ၤ, ဟဲပာ်ဖှိၣ်မၤသကိးက့ၤတၢ်မ့ၢ်ဂ့ၤ, မ့ၢ်ပၣ်ဃုာ်ဒီးတၢ်စုကဝဲၤနာ်က့ တပၣ်ဃုာ်ဘၣ်နာ်က့ အဝဲသ့ၣ်အိၣ်ဒီးတၢ်ဟ့ၣ်ကနၢၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ခီပညီန့ၣ် ပှၤလၢဟဲက့ၤပာ်လီၤစုကဝဲၤမ့ၢ်ဂ့ၤ, တၢ်က့ၤပာ်ဟဲဝဲစုကဝဲၤတဖၣ်မ့ၢ်ဂ့ၤန့ၣ် အိၣ်ဒီးအလီၢ်အလီၢ်အကျဲဒီး ပှၤဟ့ၣ်ဝဲဒၣ်တၢ်ဟ့ၣ်အိၣ်လၢအဝဲသ့ၣ်ဂီၢ် အိၣ်ဝဲဒၣ်စ့ၢ်ကီးဒ်န့ၣ်မ့ၢ်နီၤ. သုးမီၤစိရိၤသုးဖိလၢ သုးမီၤစိရိၤသုးဖိလၢသုးတၢ်ပူၤတဖၣ်မ့ၢ်နီၤ ပၢဆူၣ်ပၢစိးတၢ်နီၤ တၢ်ပၢဆူၣ်ပၢစိးတၢ်လၢ တၢ်အရၢၢ်အစၢၣ်အကျဲသနူတဖၣ်အံၤ ပှၤလၢအဘၣ်ဘျုးဘၣ်ဖှိၣ်ဝဲ ပှၤလၢအမၤဘၣ်ဘျုးဘၣ်ဖှိၣ်ဝဲ သုးမီၤစိရိၤတဖၣ် သုးဖိမ့ၢ်ဂ့ၤ မၤတၢ်လၢအဝဲ ကျိၤကျဲသနူဘၣ်ဃးဒီးသုးမီၤစိရိၤတၢ်ပၢတၢ်ပြးတဖၣ်န့ၣ် မ့ၢ်ပတုာ်ကွံာ်ဝဲ သုးမီၤစိရိၤအတၢ်ဖံးတၢ်မၤဒီး ခီပညီတမၤလၢၤမီၤစိရိၤတၢ်ဖံးတၢ်မၤဘၣ်, တၢ်ဖံးတၢ်မၤဘၣ်ဒီး မ့ၢ်ပတုာ်ကွံာ်သုးမီၤစိရိၤအတၢ်ဖံးတၢ်မၤန့ၣ် တဂၤလၢ်လၢ်စ့ၢ်ကီးမ့ၢ်နီၤ, မ့ၢ်ဟဲက့ၤအိၣ်ကဒုက့ၤလၢ KNU တၢ်ပၢဟီၣ်ကဝီၤအံၤ ဒီးဟဲပာ်ဖှိၣ်မၤသကိးက့ၤတၢ်ဒီးထံဖိကီၢ်ဖိကမျၢၢ် ဒီးတၢ်ကဟုကယာ်ကွၢ်ထွဲဝဲသ့ၣ်ဂ့ၤဂ့ၤစ့ၢ်ကီးန့ၣ် KNU ဒီးထံဖိကီၢ်ဖိကမျၢၢ်တဖၣ်ကွဲးဖျါထုးထီၣ်ပာ်ဝဲအိၣ်ဝဲစ့ၢ်ကီးန့ၣ်လီၤ. လၢကစဲးအိၣ်မူဝဲခါဆူညါအဂီၢ် သုးဖိလၢဟဲက့ၤပာ်လီၤစုကဝဲၤမ့ၢ်ဂ့ၤ, ပှၤလၢမၤတၢ်သုးမီၤစိရိၤစုစုတီၤသ့ၣ်တဖၣ်န့ၣ် လၢတၢ်ကစဲးအိၣ်မူဝဲခါဆူညါအဂီၢ် တၢ်ဂုာ်ကျဲးစၢး အံးထွဲကွၢ်ထွဲကဟုကယာ်ဝဲသ့ၣ်ဒီးဆီၣ်ထွဲမၤစၢၤဝဲသ့ၣ်ဖဲတၢ်သံအိၣ်ဒီး အဝဲပှၤတၢ်ပၢၢ်ဆၢသုးပာ်ဖှိၣ်ဒီး KNU သ့ၣ်တဖၣ် ပူၤစုာ်စုာ်စ့ၢ်ကီးန့ၣ်လီၤ. အသ့ၣ်စုဒုစုတီၤအဝဲသ့ၣ် အတၢ်ရဲၣ်တၢ်ကျဲၤမ့ၢ်နီၤ ခီပညီဒီးကကွၢ်ဝဲကမၤထွဲဝဲတခါခါမ့ၢ်နီၤ တဖၣ်န့ၣ်စ့ၢ်ကီးနီၤ ဒီး တၢ်လၢအကြၢးဝဲဒၣ်ဒီးအလုၢ်အပှ့ၤသ့ၣ်တဖၣ်န့ၣ် အဝဲဒၣ်အိၣ်ဝဲစ့ၢ်ကီးလီၤဆီဒၣ်တၢ်မ့ၢ်နီၤ. အဝဲသ့ၣ်မ့ၢ်ဟဲက့ၤကၠီၤဒီးကျိ လီၤဆီဒၣ်ပှၤလၢဟဲက့ၤပာ်လီၤစုကဝဲၤလိၤလိၤ ဟဲက့ၤကၠီၤဒီးကျိဒ်အလ့ဝ့ၤဒူၣ်န့ၣ်မ့ၢ်နီၤ. တမ့ၢ်လၢပှၤဖီၣ်ချုးတၢ်ဒုးပျီပူၤဒီးပာ်လီၤကျိယဲန့ၣ်ဘၣ် လၢခီပညီလၢဟဲက့ၤလ့ဝ့ၤလိၤလိၤ ဟဲဆဲးကျိးဝံၤဒီးဟဲပာ်လီၤစုကဝဲၤ ဟဲနုာ်လီၤဝဲဆူ KNU အတၢ်ကပီၤတပၤဒ်န့ၣ်မ့ၢ်နီၤ. ပှၤသ့ၣ်တဖၣ်ဒ်န့ၣ် မ့ၢ်ဟဲက့ၤကၠီၤဒီးကျိဒီးဝဲန့ၣ် လၢအကျိ လၢဟဲက့ၤစိာ်ဝဲဒၣ်န့ၣ် လီၤလၢဒီးအလုၢ်အပှ့ၤအသိးန့ၣ် တၢ်ဟ့ၣ်က့ၤဝဲသ့ၣ်အလုၢ်အပှ့ၤစ့ၢ်ကီး, ဒီးအဝဲသ့ၣ်စ့ၢ်ကီးကစဲးအိၣ်မူဝဲကျဲအဂီၢ်န့ၣ် လၢခါဆူညါတၢ်ဘံၣ်တၢ်ဘၢအဂီၢ်န့ၣ် ပှၤဃုန့ၢ်ကျဲလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးဖဲလါ December 19 သီ 2023 နံၣ် KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ နိၣ်တကီအဝ့ၢ် သုးမီၤစိရိၤအသုးလၢအအိၣ်ဆီလီၤအသးလၢအမ့ၢ်ဝဲဒၣ် ခလရ 283 အသုးရ့ၣ်အံၤ အသုးစကီၤဖိလၢအမ့ၢ်ဝဲဒၣ်ယဲၢ်ကိၢ်ကိၢ်မ့ၢ်နီၤ, ခီပညီန့ၣ်ခံဖျ့ ယဲၢ်ကိၢ်ကိၢ်န့ၣ်ဟဲက့ၤပျီၣ်နီၤ ဘျီညါ ပၣ်ဃုာ်ဝဲဒၣ်ယဲၢ်ကိၢ်ကိၢ်နီၤ မံၤဝဲလၢယဲၢ်ကိၢ်ကိၢ် အသးနံၣ်အိၣ် 23 နံၣ်, တၢ်တဂၤဒ်တမ့ၢ်ယဲၢ်ကိၢ်ကိၢ်လၢဒိတၢ်မူမ့ၢ်ဘၣ်နီၤ, တၢ်တဂၤဒ်သးစၢ်ဖိလီၤ 23 နံၣ်, အဝဲမ့ၢ်ဝဲဒၣ်သုးသရၣ်ခံဖျ့ပတီၢ်မ့ၢ်နီၤ ဟဲပာ်လီၤဝဲတၢ်စုကဝဲၤဖဲ KNLA သုးက့နီၣ်ဂံၢ် 6 commando အသုးတြိၤ အစုဒုၣ်စုတီၤအဖီလာ်လီၤ. သုးစကီၤဖိယဲၢ်ကိၢ်ကိၢ် ဟဲက့ၤပာ်လီၤစုကဝဲၤဒီး ဟဲက့ၤစိာ်ဃုာ်ဝဲဒၣ် MA4 ခံကထၢတခိၣ် ခီပညီပူတွဲမ့ၢ်နီၤ သုးကထံလီၤ ပယီၤကျိတခိၣ် ဒီး ဟဲက့ၤစိာ်ဃုာ်ဝဲဒၣ် MA4 ယဲၢ်ဖီ 56 အချံ 5.56 နီၤ အချံ အပိၢ်စၢ်ဒီး AR ချံလီၤမ့ၢ်နီၤ အဝဲယဲၢ်ဖီ 56 အချံန့ၣ် အဖျၢၣ် 75 ဖျၢၣ်, ဒီး 40 မမ အချံန့ၣ် ဃိးဖျၢၣ် ခီပညီမီတာဖိချံန့ၣ် ဃိးဖျၢၣ်, ဒီးအဝဲဒၣ်ကျိဖိအသၣ်ဒၢန့ၣ် လွံၢ်ဘ့ၣ်န့ၣ်လီၤ. လၢတၢ်ဂ့ၢ်ဝဲအဖီခိၣ်န့ၣ် သုးစကီၤဖိယဲၢ်ကိၢ်ကိၢ်တဲဖျါထီၣ်ဝဲဒၣ် လၢအဝဲသ့ၣ်အသုးတၢ်ပူၤန့ၣ် တဲဝဲဒၣ် ဘၣ်တၢ်ဆီၣ်တံၢ်မၤနၢၤအဝဲသ့ၣ် ဒီးဘၣ်တၢ် ဘၣ်တူၢ်ကစုဝဲလီၤ အဝဲတၢ်ဒ်အံၤသ့ၣ်တဖၣ်န့ၣ်မ့ၢ်နီၤ, တူၢ်ကစုဝဲ တူၢ်ဝဲတကဲလၢၤဘၣ်မ့ၢ်နီၤ တကးဒံးဘၣ်နီၤ, သုးမီၤစိရိၤတၢ်မၤအၢမၤနးထံဖိကီၢ်ဖိလၢ အဝဲဘၣ်ထံၣ်ဝဲလၢမဲာ် ဆူမဲာ်ကဲၤမဲာ်အိၣ်ဝဲစ့ၢ်ကီးန့ၣ် အဝဲတူၢ်ဝဲစ့ၢ်ကီး ဒီးတၢ်ဆီၣ်သနံးအဝဲသ့ၣ်လၢတၢ်ခိၣ်နၢ်သ့ၣ်တဖၣ် တၢ်ဖီခိၣ်တၢ်ကလုၢ် လၢကျဲဘီဘိအဖီခိၣ်အံၤန့ၣ် အဝဲတူၢ်ဝဲတန့ၢ်လၢၤဘၣ်ဒီး အဝဲဂုာ်ကျဲးစၢး ဃုကျဲ ဒ်ကပူၤဖျဲးထီၣ်ဝဲအဂီၢ် ဒီးဆၢကတီၢ်ခဲအံၤအဝဲပူၤဖျဲးထီၣ်က့ၤဝဲ လၢသုးမီၤစိရိၤ အဝဲအတၢ်ဆီၣ်တံၢ်မၤနၢၤ အဝဲတၢ်ပၢတၢ်ပြးသနူအဖီလာ်အဃိ အဝဲဂုာ်ကျဲးစၢးပူၤဖျဲးထီၣ်ဟဲက့ၤအိၣ် မၤသကိးပာ်ဖှိၣ်က့ၤတၢ်ဒီး ပှၤတၢ်ပၢၢ်ဆၢသုးပာ်ဖှိၣ် ဒီးထံဖိကီၢ်ဖိကမျၢၢ် အတၢ်ကဟုကယာ်အဖီလာ်အဃိ အဝဲတဲအါထီၣ်ကဒါဝဲဒၣ် စးထီၣ်တနံၤဒီးဆူမဲာ်ညါန့ၣ် အဝဲကပာ်ဖှိၣ်မၤသကိးက့ၤတၢ်ဒီး ထံဖိကီၢ်ဖိသုးကမျၢၢ်သ့ၣ်တဖၣ် လၢကဂဲၤဆၢထၢၣ်ဒုးက့ၤဝဲသုးမီၤစိရိၤတဖုအံၤ ဃုာ်ဒီးပှၤတၢ်ပၢၢ်ဆၢဖိလၢကဂဲၤဆၢထၢၣ်ဝဲလၢကမ့ၢ်ဝဲကမျၢၢ်တၢ်ဒီသဒၢအဂီၢ် ကဟံးထီၣ်ဖီၣ်ထီၣ်က့ၤမူဒါန့ၣ် အဝဲကစဲး ဒုးဝဲကဒါက့ၤသုးမီၤစိရိၤအဂ့ၢ်န့ၣ်လီၤ. အဝဲန့ၣ်ယဲၢ်ကိကိ လၢအဝဲကဲဝဲဒၣ်သုးမီၤစိရိၤ ခလရ 283 အဝဲန့ၣ်ဟဲက့ၤကၠီၤဒီးတၢ်စုကဝဲၤလၢပှဲၤမ့ၢ်နီၤ သးနံၣ် 26 နံၣ်လီၤမ့ၢ်နီၤ. လၢတၢ်ကွဲးအပူၤဒီးကွဲးဖျါဝဲဒ်န့ၣ် တၢ်ဂ့ၢ်တၢ်ကျိၤမ့ၢ်နီၤ သနာ်က့လၢတၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်ဒီး တၢ်ကရၢကရိဒီးတၢ်ဘၣ်ထွဲသ့ၣ်တဖၣ်မၤဂ့ၤဝဲဒ်လဲၣ်ဒီးတဘၣ်ဃးဒီးပှၤဘၣ်. သနာ်က့ဒီးတၢ်လၢတၢ်ကွဲးဖျါဒီးမ့ၢ်ဒၣ်ထဲလီၤ. အဃိန့ၣ် ပကလဲၤကဒီးဝဲဒၣ်လၢဘၣ်ဃးဝဲလၢသုးမီၤစိရိၤတကပၤအတၢ်အိၣ်သးမ့ၢ်နီၤ. သုးမီၤစိရိၤတကပၤအတၢ်အိၣ်သးန့ၣ် တၢ်ကစီၣ်အဂုၤအဂၤန့ၣ် ဟဲဖျါဒီဒူၣ်ညါ လၢတၢ်ဟးကွံာ်လီၤဘိလၢပှၤဟံၣ်ပှၤဃီဒဲန့ၣ်အိၣ် ဘၣ်ဆၣ်သနာ်က့ တၢ်ဂ့ၢ်လၢအရ့ဒိၣ်တခါအံၤန့ၣ် တၢ်ခါတဘၣ်ထွဲဘၣ်ဃးဝဲလၢ ပကတဲယၤလဲၣ်လၢ ကီၢ်ဒီတဘ့ၣ်တၢ်ဘၣ်ထွဲတၢ်အိၣ်သးမ့ၢ်နီၤ. အဝဲတၢ်ဂ့ၢ်ခိၣ်တီဒ်န့ၣ် အကွဲးလီၤဝဲဒ်အံၤမ့ၢ်နီၤ. အဝဲန့ၣ် တၢ်ကစီၣ်တခါန့ၣ် ကွဲးလီၤဝဲဒၣ်ယံာ် ကအိၣ်ဝဲဒၣ်မုၢ်ကီၢ်န့ၣ် အဝဲဖဲယဖးတၢတၢတဝီ ယဖးကယီယီခါန့ၣ်ဒီး ကအိၣ်ဝဲဒၣ်ဖဲမံးနံး 20 လီၤ ခဲတၢ်ဆၢကတီၢ်လဲၤဝဲတနၣ်ရံၣ်လံမ့ၢ်နီၤ. အဝဲကွဲးလီၤဝဲန့ၣ် ဟဲလၢခေတ်သစ်တၢ်ကစီၣ်ယံၤ ဒီး RFA ဒီး VOA ဟဲစ့ၢ်ကီးဝဲဒၣ်မ့ၢ်နီၤ. အဝဲကွဲးလီၤဝဲဒ် စစ်ကောင်စီတပ်ရဲ့ ဥပဒေမဲ့ သတ်ဖြတ်မှုတွေကို စုံစမ်းစစ်ဆေးဖို့ အပြည်ပြည်ဆိုင်ရာ လွတ်ငြိမ်းချမ်းသာခွင့်အဖွဲ့ တိုက်တွန်း မ့ၢ်နီၤ. ခီပညီန့ၣ် ဒ်သိးလၢတၢ်ကဃုဝဲဒၣ်သုးမီၤစိရိၤတဖုအံၤ အဝဲသ့ၣ် ဒ်သိးတၢ်ကဖီၣ်အီၤတၢ်ခံးထီၣ်ရ့အဂီၢ် ကသ့ဝဲတုၤလီၤတီၤလီၤအဂ့ၢ်အဂီၢ်န့ၣ် လၢအဝဲသ့ၣ်တၢ်မၤအၢမၤနးထံဖိကီၢ်ဖိကမျၢၢ်အဂီၢ်အံၤန့ၣ် ဟီၣ်ခိၣ်ဒီဖျၢၣ်လၢအဘၣ်ဃးဝဲဒၣ်ဒီးပှၤလၢ ဟ့ၣ်ဝဲကမျၢၢ်ခွဲးယာ်သဘျ့ကရၢမ့ၢ်နီၤ, ဟ့ၣ်ဝဲကမျၢၢ်ခွဲးယာ်သဘျ့ကရၢ ပကတဲလွတ်ငြိမ်းချမ်းသာခွင့်မ့ၢ်နီၤ, ခီပညီန့ၣ် အဝဲဟ့ၣ်နၤ ကၢ်ဒီးပှၤလၢလဲၤအိၣ်ထီၣ်ပူၤ တဲတၢ်ဒိ နလဲၤအိၣ်လၢထီၣ်ပူၤဒီး အဝဲဒၣ် အဝဲတဘျီတခီၣ်န့ၣ် နကြၢးလီၤနံၣ် 10 ဘၣ်ဆၣ်သနာ်က့န့ၣ် ပှၤမ့ၢ်ဟ့ၣ်နၤခွဲးယာ်သဘျ့လၢနဟးထီၣ်ဘၣ်ဒ်န့ၣ်မ့ၢ်နီၤ, တတူၢ်ကလာ်အပူၤ နတလီၤဘၣ်လၢၤဘၣ် ဒ်န့ၣ်ပူၤန့ၣ် ပအိၣ်ပစၢ်ဒ်န့ၣ်မ့ၢ်နီၤ, ခွဲးယာ်သဘျ့ကရၢတဖၣ်အံၤမ့ၢ်နီၤ, အဝဲဆီၣ်တခူထီၣ်ဝဲဒၣ်မ့ၢ်နီၤ, ဒ်သိးလၢတၢ်ကဃု ဖီၣ်ဃံးဒိၣ်ထီၣ်ဝဲသုးမီၤစိရိၤတဖုအံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကွဲးလီၤဝဲဒၣ်လၢ အဝဲဒၣ် အဝဲလါ December နီၢ်နီၢ်ဒီး 22 သီ လၢပအိၣ်ဒီး 21 သီန့ၣ်လီၤမ့ၢ်နီၤ, လၢကညီကီၢ်တပၤဒီးကမ့ၢ်ဝဲ 22 သီလံမ့ၢ်နီၤ. ကွဲးလီၤဝဲတၢ်ဂ့ၢ်ခိၣ်တီန့ၣ်ဒ်အံၤနီၤ, ညီနောင်မဟာမိတ် ညီနောင်မဟာ sorry ညီနောင်မဟာသုံးဖွဲ့မ့ၢ်နီၤ, ညီနောင်မဟာသုံးဖွဲ့နဲ့ တော်လှန်ရေးတပ်ပေါင်းစုတွေ ဆင်နွှဲနေတဲ့ ၁၀၂၇ စစ်ဆင်ရေးကာလအတွင်းမှာ စစ်ကောင်စီတပ်တွေ လုပ်ဆောင်ခဲ့တဲ့ ဥပဒေမဲ့ သတ်ဖြတ်မှုနဲ့ စစ်ရာဇဝတ်မှုတွေကို စုံစမ်းစစ်ဖို့ အပြည်ပြည်ဆိုင်ရာ လွတ်ငြိမ်းချမ်းသာခွင့်အဖွဲ့ လၢမ့ၢ်နၤ Amnesty မ့ၢ်နီၤ, Amnesty International အဝဲအကရၢတဖၣ်အံၤမ့ၢ်နီၤ, အဝဲကရၢတဖုအံၤ ဒီးဆီၣ်တခူထီၣ်ဝဲတၢ်ဂ့ၢ်န့ၣ်လီၤ. တိုက်တွန်းလိုက်ပါတယ် ခီပညီန့ၣ် ဒ်အပူၤကွံာ်အသိး အဝဲသိၣ်မှံၤသၢဖု လၢအဝဲသ့ၣ်မၤတၢ်ပၢၢ်ဆၢအဖးယံၤဖးဆၢဒီး အဝဲသ့ၣ်ကရၢကရိဒုးရဲၣ်ကျဲၤထီၣ်ဝဲဒၣ်တၢဝးခံနွံ သုးမီၤအဝဲဒုးယၤရဲၣ်ကျဲၤဝံၤအလီၢ်ခံန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒုးလၢအဆူၣ်တဲသ့မ့ၢ်နီၤ, သုးမီၤစိရိၤတကပၤန့ၣ် ဒီးအဝဲသ့ၣ်သူဝဲဒၣ်တၢ်စုၣ်မဲာ်ကဲၤမဲာ် တၢ်မၤထီဒါကမျၢၢ်ခွဲးယာ်ဒ်အံၤအဖီခိၣ်န့ၣ် ဟီၣ်ခိၣ်ဒီဖျၢၣ်ပှၤဟ့ၣ်ဝဲပှၤဂ့ၢ်ဝီခွဲးယာ်သဘျ့ကရၢတဖုအံၤန့ၣ် အဝဲသ့ၣ် အဝဲဟ့ၣ်ကစီၣ်ထီၣ်ဝဲခံလၢ ကဘၣ်ဃုသ့ၣ်ညါအါထီၣ်ဒီးသုးမီၤစိရိၤ အတၢ်ဂ့ၢ်တၢ်ကျိၤတၢ်ဂ့ၢ်စံးဘၣ်စၢ်လၢတၢ်ကဟံးထီၣ်ဖီၣ်ထီၣ်ရ့န့ၣ်လီၤ. မြန်မာစစ်တပ်ဟာ အာဏာသိမ်းယူထားတဲ့ 3 နှစ်နီးပါးကာလအတွင်း ညီနောင်မဟာသုံးဖွဲ့နဲ့ တော်လှန်ရေးတပ်ပေါင်းစုတွေ ပါဝင် တွန်းလှန်တိုက်ခိုက်နေတဲ့ ၁၀၂၇ စစ်ဆင်ရေးကာလအတွင်းမှာ အကြီးမားဆုံး စိန်ခေါ်မှုတွေ ကြုံတွေ့နေရပြီး အစစ်အချင်မဲ့ တုံ့ပြန်မှုတွေနဲ့ ဖြတ်လေးဖြတ် ဗျူဟာတွေ လုပ်ဆောင်ခဲ့တာကြောင့် အရပ်သားတွေကို ဆိုးဆိုးဝါးဝါး ဆိုးဆိုးရွားရွား sorry နော် ထိခိုက်စေခဲ့တယ်လို့ IA က ဒီနေ့ ဒီဇင်ဘာလ 21 ရက်နေ့မှာ ကြာသပတေးနေ့မှာ ထုတ်ပြန်လိုက်တာ ဖြစ်ပါတယ်။ ခီပညီန့ၣ် အဝဲသုးမီၤစိရိၤတဖုအံၤန့ၣ် ဖဲတၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢဝးခံနွံဒုးယၤရဲၣ်ကျဲၤလၢတၢ်စးထီၣ်ဝဲဒၣ်အံၤန့ၣ် မ့ၢ်ဝဲဒၣ်တၢ်ဒုးတခါလၢဘၣ်ကွၢ်ဆၢၣ်မဲာ်ဝဲလၢတၢ်လၢအဘၣ်တူၢ်ဃာ်သးဒိၣ်ဒိၣ် sorry ဒိၣ်ဒိၣ်မုၢ်မုၢ်နီၤ, ဘၣ်တူၢ်ဃာ်သးဒိၣ်ဒိၣ်မုၢ်မုၢ် အီၣ်သဲးသၣ်ဒီးကတၢ်ကိးပူၤမ့ၢ်နီၤ, ဘၣ်တူၢ်ဃာ်သးဒိၣ်ဒိၣ်မုၢ်မုၢ်တၢ်ဂ့ၢ်ဝဲအံၤ လၢအဝဲသ့ၣ်ကဒုးခီၣ်ဆၢက့ၤဝဲဒၣ်သိၣ်မှံၤသၢဖုအံၤအဂီၢ်န့ၣ် အဝဲသ့ၣ်ကျဲတအိၣ်လၢၤဘၣ်အမဲာ်ညါန့ၣ် အဝဲသ့ၣ်ဃုထီၣ်ဝဲဒၣ်တဲာ်လွံၢ်တဲာ်အတၢ်ရဲၣ်တၢ်ကျဲၤဒုးယၤရဲၣ်ကျဲၤဒီး မၤဝဲလၢကမျၢၢ်တကပၤဒီး ဟံးတၢၤလီၤဝဲမ့ၣ်ပိၢ်မ့ၢ် ခးလီၤတၢ်လၢမ့ၣ်ပိၢ်မ့ၢ် ကွံာ်လီၤကျိဖးဒိၣ်သ့ၣ်တဖၣ်လၢကမျၢၢ်အကျါဒိၣ်ဒိၣ်မုၢ်မုၢ်န့ၣ် အဝဲဒၣ် IA မ့ၢ်နီၤ, sorry AI, AI န့ၣ်လၢမုၢ်ကီၢ်န့ၣ် Amnesty International ခါန့ၣ်မ့ၢ်နီၤ, AI တၢ်ကရၢကရိတဖုအံၤ ဖဲလါ December 21 သီမ့ၢ်နီၤ, အဝဲမုၢ်လွံၢ်နံၤတနံၤန့ၣ် အဝဲပာ်ဖျါထီၣ်ဝဲန့ၣ်လီၤ. လၢကညီကီၢ်မုၢ်လွံၢ်နံၤမ့ၢ်နီၤ ပာ်ဖျါထီၣ်ဝဲဒၣ်န့ၣ်လီၤ. ယဆိကမိၣ်သုကသ့ၣ်ညါသ့လၢ အဝဲဒၣ်ပယီၤသုးလၢ ဘၣ်တၢ်ဖီၣ်ချုးလၢကရံၣ်နံၤလၢကဘီယူၤကစၢ်န့ၣ် တဲဖျါတၢ်ဂ့ၢ်တခါန့ၣ်မ့ၢ်နီၤ, တဲဖျါထီၣ်ဝဲလၢပူၤကွံာ်မဟါကန့ၣ် ပှၤနီၢ်နီၢ်ကသ့ၣ်ညါမ့ၢ်နီၤ, ဘၣ်ဃးလၢ မီၤစိရိၤသုးနဲၣ်လီၤဝဲလၢဘၣ်ဟးခးလီၤတၢ်ဒ်လဲၣ်ဒ်လဲၣ်န့ၣ်မ့ၢ်နီၤ. ဒီးစဲးကွဲးဒၣ်ဝဲဒ်မ့ၢ်နီၤ, မြန်မာအမျိုးသားဒီမိုကရက်တစ်မဟာမိတ်တပ်မတော် MNDAA, တအာင်းအမျိုးသားလွတ်မြောက်ရေးတပ်မတော် TNLA နဲ့ ရခိုင်တပ်တော် AA တို့ဟာ အောက်တိုဘာ 27 ရက်နေ့က စတင်ပြီး စစ်ဆင်ရေး ၁၀၂၇ ကို စတင်ကာ ရှမ်းပြည်နယ်မြောက်ပိုင်းနဲ့ ရခိုင်ပြည်နယ်တို့က စစ်တပ်ရဲ့စခန်းရာချီကို တိုက်ခိုက်သိမ်းပိုက်ခဲ့ကြဖြစ်ပါတယ်။ အဝဲကီၢ်ပယီၤနီၤ ပှၤကမျၢၢ်ခွဲးယာ် ကီၢ်ပယီၤကမျၢၢ်တၢ်ဘၣ်သးသုးမုၢ်ဒိၣ်လၢ MNDAA တဖုအံၤန့ၣ် ဒီးအဝဲဒၣ်မ့ၢ်ဝဲဒၣ်တအါ အဝဲတၢ်ထူၣ်ဖျဲးသုးမုၢ်ဒိၣ်နီၤ ဒီးအဝဲရခၢၣ်အသုးသၢဖုအံၤမ့ၢ်နီၤ AA သၢဖုအံၤန့ၣ် အဝဲသ့ၣ်စးထီၣ်ဝဲဒၣ်တၢဝးခံနွံဒုးယၤရဲၣ်ကျဲၤအံၤန့ၣ် ဖဲယိၤဒိၣ်ကီၢ်စဲၣ်ကလံၤစိးတကပၤအံၤန့ၣ် မၤန့ၢ်တ့ၢ်ဝဲဒၣ်သုးမီၤစိရိၤအသုးအစခါသ့ၣ်တဖၣ်အဖျၢၣ်လၢကယၤတဖၣ်ကယၤလီၤ တဲဝဲဒၣ်မ့ၢ်နီၤ. အဝဲဒၣ် ညီနောင်မဟာမိတ်သုံးဖွဲ့တွေရဲ့ စစ်ဆင်ရေးကို မြန်မာစစ်တပ်က ပြန်လည်တုံ့ပြန်ရာမှာ စစ်ရေးပစ်မှတ်မဟုတ်တဲ့ အရပ်သားတွေကို ပစ်မှတ်ထားတာ တိုက်ခိုက်ခဲ့တာကြောင့် စစ်တပ်ကျူးလွန်ခဲ့တဲ့ ဥပဒေမဲ့သတ်ဖြတ်မှုတွေနဲ့ စစ်ရာဇဝတ်မှုတွေကို နိုင်ငံတကာက စုံစမ်းစစ်ဆေးဖို့ AI က တောင်းဆိုခဲ့တာဖြစ်ပါတယ်။ ဒ်သိး လၢသိၣ်မှံၤသၢဖုအတၢ်မၤဝဲဒၣ်တၢ်ဒုးဘျီဝဲအံၤန့ၣ် ပတဲလၢဖုၣ်လီၤမ့ၢ်နီၤ အဝဲသုးမီၤစိရိၤအပှၤလၢ အဘၣ်တူၢ်ဆူသးတၢ်ဒုးလၢအဝဲသ့ၣ်ကဘၣ်က့ၤထီ အဝဲကဘၣ်က့ၤကွၢ်ဆၢၣ်မဲာ်ဝဲမ့ၢ် သုးမီၤစိရိၤကဘၣ်ကွၢ်ဆၢၣ်မဲာ်ဝဲသိၣ်မှံၤသၢဖုအံၤ တၢ်ဂံၢ်ဆူၣ်ဘၣ်ဆူၣ်တၢ်ဒုးဝဲအံၤန့ၣ် အဝဲသ့ၣ်သူဝဲကျဲသနူလၢမ့ၢ်ဝဲဒၣ်တၢ်ဟးခးလီၤတၢ်လၢတမ့ၢ်ဝဲတၢ်ဒုးတၢ်လီၢ်ကျဲ ဟးကွံာ်လီၤမ့ၣ်ပိၢ်ဟးခးလီၤတၢ်လၢဒူဖိသဝီပူၤ လၢမၤထီဒါဝဲတၢ်ခွဲးတၢ်ယာ်လၢတဘၣ်ဝဲတၢ်သိၣ်တၢ်သီ လၢဘၣ်ဖိးမံသဲ တဘၣ်ဖိးမံဒီးအဝဲဒၣ် သနူပနိတၢ်ဘျၢသဲစးဘၣ်သ့ၣ်တဖၣ်န့ၣ် ဘၣ်ဃးတၢ်ဂ့ၢ်ဝဲအံၤလၢတၢ်မၤအဝဲဒၣ် စစ်ရာဇဝတ်ကျူးလွန်မှု မ့ၢ် ခီပညီမၤထလၢကွံာ် သုးတၢ်စိၢ်စုခီၣ်တကးထလၢဂ့ၤအဖိစၢ်အံၤဒ်အံၤန့ၣ် AI အတၢ်ကရၢကရိဃ့ဝဲဒၣ်လၢဟီၣ်ခိၣ်ဒီဖျၢၣ် ဒီးထံဂုၤကီၢ်ဂၤသ့ၣ်တဖၣ် ကကွၢ်ဃုစၢၤဒီး အဝဲဒၣ်ကဟံးထီၣ်ဖီၣ်ထီၣ်ရ့စ့ၢ်ကီးန့ၣ်လီၤ. ဒီး ပှဲၤကဒီးဝဲဒ်မ့ၢ်နီၤ မြန်မာစစ်တပ်ဟာ အရပ်သားတွေကို အပေါ် စစ်ရာဇဝတ်မှုတွေ ဆိုးဆိုးရွားရွား ကျူးလွန်တတ်တဲ့ ရာဇဝတ်ရှိပြီးသားပါ။ အခုလည်း ဆန့်ကျင်ဘက်အဖွဲ့အစည်းတွေလည်း sorry အစည်းတွေရဲ့ ထိုးစစ်ကို တုံ့ပြန်ဖို့က အရင်လို ရတဲ့နဲ့ ဘာမှမခြားပါဘူး။ အရင်လို ကွဲးလံာ်တၢ် အရင်လိုကတည်းကလည်း ဘာမှမထူးခြားပါဘူး နီၤ ဘၣ်ကွဲးယဲန့ၣ် ပယီၤမးပယီၤကွဲးလံာ် တလဲၤကဒါနီၤ လို့ AI ရဲ့ International Crisis Response Programs မ့ၢ်နီၤ ခီပညီန့ၣ် မ့ၢ်ဝဲဒၣ်ဟီၣ်ခိၣ်ဒီဖျၢၣ် အဝဲဒၣ်တၢ်ကရၢကရိတဖုန့ၣ် အကဲဝဲဒၣ်ဘၣ်ဃးဝဲဒၣ်လၢ ပှၤလၢအဒုးထူၣ်ဖျဲးထီၣ်ပှၤလၢဘၣ်တၢ်ဆီၣ်သနံးအီၤ ခီပညီပှၤလၢ ကဲဝဲတၢ်ဘူၣ်တၢ်ဘါတခါနီၤ လၢအဝဲသ့ၣ်လူၤဆီၣ်ထွဲမၤစၢၤဝဲပှၤလၢ ဘၣ်ဖှီၣ်ဘၣ်နးဒ်သိးကလံၤမုၢ်လီၤမ့ၢ်ဂ့ၤ တၢ်တမံၤတမံၤ တၢ်ဘၣ်ဖှီၣ်ဘၣ်နး ဘၣ်စံၣ်တၢ်ဒုးမ့ၢ်ဂ့ၤ တၢ်တဖုအကရၢန့ၣ်မ့ၢ်နီၤ လၢအမ့ၢ် International ကိးဒၣ် Crisis Response Program မ့ၢ်နီၤ အဝဲ program လၢအဝဲပှၤဟံးစုနဲၣ်ကျဲလၢအမံၤမ့ၢ်ဝဲဒၣ်လၢ Matt Wallace န့ၣ် အဝဲတဲဝဲစ့ၢ်ကီးန့ၣ်လီၤ. ဘၣ်ဃးဝဲဒၣ်လၢသုးမီၤစိရိၤအတၢ်မၤဝဲအံၤမ့ၢ်နီၤ ဘၣ်ဃးဝဲတဲဖျါထီၣ်ဝဲဒ်လဲၣ်န့ၣ် တဲဖျါဝဲဒ်အံၤ, တၢ်လၢသုးမီၤစိရိၤအံၤန့ၣ်မ့ၢ် မ့ၢ်တ့ၢ်ပှၤတဖုလၢ အသူတ့ၢ်ဝဲတၢ်စုဆူၣ်ခီၣ်တကး လၢအဝဲ ရၢၢ်ရၢၢ်စၢၢ်စၢၢ်လၢကမျၢၢ်အဖီခိၣ်ဒ်အံၤန့ၣ် တမ့ၢ်လၢခဲဘၣ် လၢအပူၤကွံာ်လံၤလံၤလံ. ဘၣ်ဆၣ်သနာ်က့ လၢတၢ်ကဘၣ်ကွၢ်ဆၢၣ်မဲာ်လၢတၢ်ဘၣ်ခီၣ်ဆၢက့ၤပှၤ အဝဲသိၣ်မှံၤသုး ပှၤတၢ်ပၢၢ်ဆၢသုးသ့ၣ်တဖၣ်အဖီခိၣ်န့ၣ် အဝဲသ့ၣ်က့ၤစးသူဝဲဒၣ်ဝဲကျဲဒ်အံၤလီၤ. အဝဲသ့ၣ်သူဝဲအခီပညီသကဲးပဝးဒ်တကလုာ်လီၤမ့ၢ်န့ၣ် ဒ်န့ၣ်အသိးစ့ၢ်ကီးန့ၣ် တမ့ၢ်တၢ်လၢအလီၤဆီဘၣ်ပှၤတဖုအံၤအဂီၢ်န့ၣ် အဝဲန့ၣ် တဲဝဲဒၣ် လၢအဝဲ ဒ် Matt Wallace န့ၣ် တဲဝဲဒၣ်ဒ်န့ၣ်စ့ၢ်ကီးမ့ၢ်နီၤ ပာ်ဖျါဒ်စ့ၢ်ကီးန့ၣ်လီၤ တဲဝဲဒၣ်. ဒီးတၢ်ဂ့ၢ်ခိၣ်နၢ်ကွဲးကဒီးဝဲဒ်အံၤ ဒီပုၢ်ဝဲၢ်ကကတၢၢ်လီၤမ့ၢ်နီၤ sorry 1027 စစ်ဆင်ရေးစတင်တဲ့ အောက်တိုဘာလ 27 ရက်နေ့က ဒီဇင်ဘာလ 15 ရက်နေ့အထိ မြန်မာစစ်တပ်ရဲ့ လေကြောင်းတိုက်ခိုက်မှုတွေနဲ့ လက်နက်ကြီးပစ်ခတ်မှုတွေကြောင့် အရပ်သား 398 ဦး သေဆုံးခဲ့ပြီး 505 ဦး ပြင်းထန်တဲ့ဒဏ်ရာတွေ ရရှိခဲ့တယ်လို့လည်း AI အဖွဲ့က ပြောပါတယ်။ ခီပညီပှၤဃိထံတၢ်ကရၢလၢမ့ၢ်ဝဲဒၣ်ပှၤလၢတၢ်ကရၢကရိတဖုလၢမ့ၢ်ဝဲဒၣ် ပှၤဟ့ၣ်ဝဲကမျၢၢ်ခွဲးယာ်သဘျ့မ့ၢ်နီၤ ခီပညီ လူ့ငြိမ်းချမ်းသာခွင့် အဖွဲ့တဖုန့ၣ် တဲဖျါထီၣ်ဝဲစ့ၢ်ကီးမ့ၢ်နီၤ. စးထီၣ်ဝဲလၢ 1027 အဝဲဒုးယၤရဲၣ်ကျဲၤတၢ်စးထီၣ်ဝဲဒၣ်အံၤန့ၣ် စးထီၣ်ဝဲဒၣ်လါ November 27 သီ တုၤဃီၤဝဲဆူလါ December 15 သီအံၤန့ၣ် သုးမီၤစိရိၤတကပၤ တၢ်မၤထီဒါဝဲအုၣ်ဝီခွဲးယာ် တၢ်ခးလီၤတၢ်လၢကျိဖးဒိၣ်ဟဲခးလီၤတၢ်လၢအဝဲကဘီယူၤန့ၣ် ကမျၢၢ်သ့ၣ်တဖၣ်သံဝဲဒၣ်ထီၣ်ဘးဝဲဒၣ် 378 ဂၤဒီး ဘၣ်ဒိဝဲဒၣ် 505 ဂၤန့ၣ် အဝဲဘၣ်ဒိဝဲနးနးကလဲာ်န့ၣ် အိၣ်ထီၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. စစ်ကောင်စီတပ်ဟာ မြန်မာအမျိုးသားဒီမိုကရက်တစ်မဟာမိတ်တပ်မတော် MNDAA နဲ့ တအာင်းအမျိုးသားလွတ်မြောက်ရေးတပ်မတော် TNLA တို့ စစ်ရေးလှုပ်ရှားနေတဲ့ ရှမ်းပြည်နယ်မြောက်ပိုင်းက မြို့ကြီးတွေကိုလည်း လေယာဉ်အကြိမ်ပေါင်းများစွာ ဗုံးကြဲချပြီး နိုင်ငံတကာက တားမြစ်ထားတဲ့ လူပေါင်းများစွာ အစုလိုက်အပြုံလိုက် သေဆုံးစေတဲ့ ဗုံးတွေ ကြဲချခဲ့တာ ဖြစ်တယ်လို့ AI ရဲ့ ထုတ်ပြန်ချက်မှာ ဖော်ပြထားပါတယ်။ မ့မ့ၢ်လၢသိၣ်မှံၤသၢဖုနီၤ တၢ်ဟူးတၢ်ဂဲၤဒုးယၤရဲၣ်ကျဲၤအံၤန့ၣ် လီၤဆီဒၣ်တၢ်လၢ sorry လီၤဆီဒၣ်တၢ်လၢသိၣ်မှံၤသၢဖုအတၢ်ဟူးတၢ်ဂဲၤလၢအမ့ၢ်ဝဲဒၣ် MNDAA ဒီး TNLA တၢ်ဟူးတၢ်ဂဲၤလၢ ယိၤဒိၣ်ကီၢ်စဲၣ်ကလံၤစိးတကပၤန့ၣ် အဝဲသ့ၣ်တၢ်မၤနၢၤဝဲဒၣ် ဝ့ၢ် တၢ်ထီၣ်မၤန့ၢ်ဝဲဒၣ်ဝ့ၢ်န့ၣ် န့ၢ်တဘျုးဖျၢၣ်ညါ. ဘၣ်ဆၣ်သနာ်က့ သုးမီၤစိရိၤတကပၤအံၤန့ၣ် အဝဲသ့ၣ်သူဝဲဒၣ် မ့ၣ်ပိၢ်လၢအဒိၣ်ထီသ့ၣ်တဖၣ်တုၤဒၣ်လဲာ်လၢ ထံကီၢ်ပဒိၣ်သ့ၣ်တဖၣ်တြီဃာ်ဝဲဒၣ်မ့ၢ်နီၤ, ထံကီၢ်ဘၣ်တြီဝဲဒၣ်လၢ အဝဲဒၣ်မ့ၣ်ပိၢ်သ့ၣ်တဖၣ်တၢ်တဘၣ်သူအီၤတဂ့ၤ လၢကမျၢၢ်လီၤ. ခီပညီန့ၣ် မ့ၢ်မ့ၣ်ပိၢ်သ့ၣ်တဖၣ်လၢ ဘၣ်တၢ်တၢၢ်လီၤဝဲဒၣ်ပှၤလၢအသံလီၤတူာ်ဒီဒူၣ်ဒီဂီၢ်န့ၣ် မ့ၣ်ပိၢ်တဖၣ်န့ၣ်ဒၣ်လဲာ်န့ၣ် အဝဲဟဲခးလီၤဝဲအိၣ်စ့ၢ်ကီးတၢၢ်လီၤဝဲမ့ၢ်နီၤ. တၢ်တဒူၣ်န့ၣ် တၢၢ်လီၤဝဲစ့ၢ်ကီးမ့ၢ်နီၤ. တၢ်လၢ တၢ်အံၤန့ၣ် နကဘၣ်သူလၢ ပြည်တွင်းတိုက်ပွဲ တအိၣ်ဘၣ်မ့ၢ်နီၤ. ခီပညီန့ၣ် အဝဲဒၣ် နကဘၣ်သူဝဲဒၣ်လၢခီပညီန့ၣ် လၢ ထံဂုၤကီၢ်ဂၤမ့ၢ်ဟဲဒုးနၤမ့ၢ်ဂ့ၤ, မ့တမ့ၢ်ဒီး အဝဲဒၣ်ဘၣ်ဃးလၢ နက မ့ၢ်ဒုးန့ၢ်တၢ်လီၢ်ဟီၣ်ကဝီၤလၢပှၤထံဂုၤကီၢ်ဂၤမး နကဘၣ်သူမ့ၢ်နီၤ. မ့ၣ်ပိၢ်ဒ်တကျဲၤ ဝဲယါလၢအကစၢ် အဝဲ ပြည်တွင်းတိုက်ပွဲ လီၤမ့ၢ်နီၤ. အခီပညီန့ၣ် ထံဂုၤကီၢ်ဖိတၢ်ဒုးတၢ်န့ၣ် အဝဲသဲးလီၤ မ့ၣ်ပိၢ်သ့ၣ်တဖၣ်တုၤလၢအဒိၣ်ထဲန့ၣ်ဒၣ်လဲာ်န့ၣ် အဝဲသူဝဲဒၣ်မ့ၢ်နီၤ မီၤစိရိၤသုးအံၤန့ၣ် န့ၣ်လီၤ. ဒီးကွဲးဒီးဝဲဒ်အံၤမ့ၢ် ဒါ့အပြင် ရခိုင်ပြည်နယ်မှာလည်း မြန်မာစစ်တပ်က စစ်ရာဇဝတ်မှုများစွာ ကျူးလွန်ခဲ့ပြီး ပေါက်တောမြို့နယ်က အရပ်သားတွေကို ရေတပ်နဲ့ လေတပ်ပါ အသုံးပြုပြီး တိုက်ခိုက်ခဲ့ကြောင်း ထုတ်ပြန်ချက်မှာ ဖော်ပြထားပါသည်. ဒ်န့ၣ်အသိးစ့ၢ်ကီးလၢ ရခၢၣ်ကီၢ်စဲၣ်တကပၤန့ၣ် လီၤဆီဒၣ်တၢ်မ့ၢ်နီၤ သုးမီၤစိရိၤသ့ၣ်တဖၣ်တၢ်မၤထလၢဝဲဒၣ်အဝဲသုးတၢ် စုဆူၣ်ခီၣ်တကးလၢထလၢခၢၣ်အံၤန့ၣ် တဲဝဲဒၣ်လီၤဆီဒၣ်တၢ်ဒ်ပီတီၤအဝ့ၢ်စ့ၢ်ကီးနီၤ အဝဲကမျၢၢ်သ့ၣ်တဖၣ်လၢအိၣ်ဆိးဖဲန့ၣ်သ့ၣ်တဖၣ်န့ၣ် သုးမီၤစိရိၤထံသုးဒီးကလံၤသုးသ့ၣ်တဖၣ်န့ၣ် လူၤခးလီၤတၢ်လူၤကွံာ်လီၤကျိဖးဒိၣ်လၢကမျၢၢ်သ့ၣ်တဖၣ်အအိၣ်န့ၣ် ဘၣ်တၢ်ပာ်ဖျါထီၣ်စ့ၢ်ကီးန့ၣ်လီၤ. တၢ်အပံၤ အဝဲ ပေါင်တင်မြို့ sorry တၢ်ပံၤ ပေါက်တောမြို့ ပေါက်တောမြို့ လောကထိပ်ပိုင် ဘုရားဝင်းအတွင်းမှာ ပုန်းခိုနေတဲ့ ကိုယ်ဝန်ဆောင်အမိခင်တစ်ဦးအပါအဝင် အရပ်သားတွေ သတ်ဖြတ်ခဲ့ပြီး အရပ်သား 100 ကျော်ကို လက်ပြတ်ကြိုးတုပ်ကာ လူသားဒိုင်းအဖြစ် ဖမ်းဆီး လူမြင်ကွင်း လူသားဒိုင်းအဖြစ် ဖမ်းဆီးမှုမျိုး sorry မ့ၢ်နီၤ ဖမ်းဆီးမှုမျိုးတွေ လုပ်ဆောင်ဆဲခဲ့တယ်လို့ သိရပါတယ်။ စစ်ကောင်စီဟာ လေကြောင်းတိုက်ခိုက်မှုအများစုကို အများပြည်သူ အိပ်စက်အနားယူချိန် အိပ်စက်အနားယူချိန် ညသန်းခေါင်ယံအချိန်တွေမှာ လုပ်ဆောင်တာကြောင့် လူအစုလိုက်အပြုံလိုက် သေဆုံးမှုတွေ ပိုမိုဖြစ်ပါစေတယ်လို့ AI က ဆိုပါတယ်။ ခီပညီန့ၣ် ဒ်အပူၤကွံာ်စ့ၢ်ကီးလၢအဝဲဒၣ်ဖဲတၢ်လီၢ်ဟီၣ်ကဝီၤလၢကိးဝဲဒၣ်လၢ အဝဲဒၣ်ရၢၢ်ခၢၣ်တၢ်လီၢ်ဟီၣ်ကဝီၤတီၤမ့ၢ်နီၤ လၢရၢၢ်ခၢၣ်ကီၢ်စဲၣ်တပၤ တၢ်လီၢ်လၢအမ့ၢ်ဝဲဒၣ်ပီၣ်တီၤဝဲဒၣ်မ့ၢ်နီၤ အဝဲကိးဒၣ်လၢပီၣ်တီၤဝ့ၢ် ဒီးကိးဒၣ်လီၢ်ကထံၣ်ပၤ အဝဲဒၣ် အဝဲဖၠၣ်ကရၢၢ်ဖဲန့ၣ်န့ၣ် ကမျၢၢ်လၢအလဲၤဃ့ၢ်အိၣ်ခူသူၣ်ဖဲန့ၣ်သ့ၣ်တဖၣ်န့ၣ်မ့ၢ်နီၤ သုးမီၤစိရိၤခးလီၤဝဲဒီးကျိဖးဒိၣ်အဃိန့ၣ် ဘၣ်သံစ့ၢ်ကီးလၢအပူၤကွံာ်န့ၣ် ဘၣ်သံစ့ၢ်ကီးဒီးပှၤမုၢ်ဒၢတဂၤတကးဘၣ်မဲာ်ညါန့ၣ် ဖီၣ်ဝဲဒၣ်ကမျၢၢ်လၢဖဲ 100 ဘျဲၣ်လီၤ ကၢတံၢ်ဝဲအစုလၢချၢဃံ ဒီးက့ၤဖီၣ်ဝဲဒၣ်လၢတၢ်ကမၤဝဲဒၣ် သုးဒၣ်တၢ်ဒီသဒၢအဂီၢ်အိၣ်ဝဲစ့ၢ်ကီးန့ၣ်လီၤ. သုးမီၤစိရိၤတဖုအံၤန့ၣ် အါတက့ၢ်အဝဲသ့ၣ်ဟးတၢၤလီၤမ့ၣ်ပိၢ်ခးလီၤတၢ်န့ၣ် တၢၤလီၤဝဲဒၣ်လၢ အဝဲဒၣ်ဘၣ်ဖဲဖးဖီမုၢ်ဖဲပှၤမံမုာ်အဆၢကတီၢ်အဃိ တၢ်လီၢ်ဟီၣ်ကဝီၤလၢမုၢ်ထီၣ်ကလံၤစိး လၢယိၤဒိၣ်ကီၢ်စဲၣ်တပၤမ့ၢ် တၢ်လၢကဲထီၣ်သးမ့ၢ် သုကနၢ်ဟူဘၣ်လီၤမ့ၢ် သံဘျီဘျီဒီဒူၣ်ဒီထၢဧါ အဝဲလၢတပၤန့ၣ် အဃိန့ၣ် ဘၣ်ပှၤမံမုာ်အဃိန့ၣ် ကမျၢၢ်တၢ်အိၣ်တၢ်ဆိးလီၢ်ဝဲသ့ၣ်လူၤကွံာ်လီၤဝဲဒ်န့ၣ်အဃိန့ၣ် တၢ်သံတၢ်ပှၢ်လၢကမျၢၢ်သ့ၣ်တဖၣ်န့ၣ် အါထီၣ်ဝဲဒၣ်အဂ့ၢ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ် ယဖးလံာ်ဒ်တလီၤတံၢ်လီၤဆဲးဘၣ်မ့ၢ်နီၤ အဝဲဘၣ်နဃိလဲၣ် အဝဲ တဘျ့လၢယကိာ်ပူၤအံၤဘၣ် သနာ်က့န့ၣ် ပယီၤတၢ်လၢပယီၤန့ၣ် ပှဲၤဒၣ်န့ၣ်အီၤဒ်န့ၣ် ပဘၣ်ဟံးန့ၢ် ပလူၤဟံးန့ၢ်က့ၤခီပညီ သနာ်က့အကွဲးလံာ်ခီပညီသၣ်ဖျၢၣ် အံၤမတၤမးနီၤ ယံာ်ထီၣ်သးဖးထီၣ်မး ဖးထီၣ်မး ယံာ်ထီၣ်သးလီၤမးနီၤ. Okay ဒ်လဲၣ်ဒ်လဲၣ်အီၤဒ်န့ၣ် အဝဲဒၣ်သုးမီၤစိရိၤတဖုအီၤဒ်န့ၣ် လၢဒ်သိးမဟါကယကနၣ်ပၠးတဘျီမးနီၤ တအဲၣ်ဒိးတဲပၠးသုလၢအဝဲဒၣ်သုး လၢဘၣ်တၢ်ဖီၣ်ချုးအီၤလၢကရံၣ်နံၣ် ကဘီယူၤသုးအပှၤတဂၤလၢလီၤတဲာ်န့ၣ်မးနီၤ ကဘီယူၤ ပှၤနီၣ်ကဘီယူၤကစၢ်န့ၣ် ဘၣ်တဘၣ်န့ၣ် အဝဲသ့ၣ်ကဘီယူၤန့ၣ် ခးဝဲတဲဖျါဝဲဒ်ဒီး ခးကဘီယူၤလီၤတဲာ်အလီၢ်န့ၣ်မးနီၤ ခးလီၤဘံၣ်လီၤဘၢဝဲ ခးဟးဂီၤဝဲတုၤဒၣ်လဲာ်ဒ်သိးပှၤကွၢ်နီၣ်ဝဲဒၣ်သုတသ့ၣ်ညါတဂ့ၤဒ်န့ၣ် သနာ်က့လၢကဘီယူၤ ပှၤနီၣ်ကဘီယူၤဖိလၢအစံၣ်ပူၤတဂၤန့ၣ်အီၤဒ်န့ၣ် ပှၤတၢ်ဖီၣ်ချုးက့ၤအီၤဒီးတဲဖျါထီၣ်က့ၤဝဲလၢ ဘၣ်တဘၣ်သကိးလၢအပၢ်တဂၤန့ၣ် ကသံဖဲပှၤခးတံၢ်လီၤတၢ်ခါလီၤမးနီၤ မီၤစိရိၤသုးန့ၣ် ခီပညီကဘီယူၤလီၤတဲာ်အလီၢ်န့ၣ် အဝဲသ့ၣ်က့ၤကွံာ်လီၤကဒါကျိဖးဒိၣ်ဒ်န့ၣ်မးနီၤ ဆိကမိၣ်ဒၣ်ပှၤကလဲၤကွၢ်တၢ်ယဲန့ၣ် အဃိတၢ်န့ၣ် တဲဝဲဒၣ် လၢသုးမီၤစိရိၤအတၢ်နဲၣ်လီၤဖီလာ်န့ၣ် အိၣ်စ့ၢ်ကီးမးနီၤ ခီပညီဒ်သိးလၢနနီၣ်ကဘီယူၤန့ၣ် နကဘၣ်လဲၤကွံာ်လီၤသဝီဝဲန့ၣ် မ့ၣ်ပိၢ်ဖဲလဲၣ် နကဘၣ်ခးလီၤတၢ်ဒ်လဲၣ် နကဘၣ်လဲၤတၢၤလီၤလၢသဝီပူၤဒ်လဲၣ်ဒ်လဲၣ် နဲၣ်လီၤဝဲလိၤလိၤလီၤမးနီၤ တဲဝဲဒၣ်မီၤစိရိၤတဖၣ်န့ၣ် အဃိတၢ်န့ၣ် အဝဲလဲၤတၢၤလီၤဘူဘၣ်မ့ၣ်ပိၢ်စ့ၢ်ကီးလၢအဝဲဒၣ် ယိၤဒိၣ်ကီၢ်စဲၣ်ကလံၤစိးမ့ၢ် လၢ KIA အိၣ်တပၤမးလၢကဆ့ၣ်အိၣ်န့ၣ် အဘျီ 40 စ့ၢ်ကီးမးနီၤ လၢအပူၤကွံာ်တဲဝဲဒၣ်မးနီၤ တၢ်ဂ့ၢ်ခါန့ၣ်ဒီး တတဲလၢအဂ့ၢ်လၢၤဘၣ် ကထီထီၣ်ဖးထီအံၤဒီး ဝဲမ့ၢ်တဲန့ၣ်ကတၢၢ်တသ့လၢၤဘၣ်နီၤ အဝဲတၢ်ကစီၣ်သ့ၣ်တဖၣ်သုအဝဲန့ၣ် အယၤပာ်အိၣ်သၢဘၣ်ညါ အဝဲတဲဝဲန့ၣ် ကနၣ်ပၠးဝဲန့ၣ် သနာ်က့နတဲကဒါကျိးထံဒ်မုၢ်ဝါဘၣ်ဒီးနီၤ Okay ဒ်လဲၣ်ဒ်လဲၣ် တဟါညါတမ့ၢ်တၢ်ထဲလီၤ တၢ်ကစီၣ်တၢ်ဂ့ၢ်တၢ်ကျိၤဒီး ခဲဒုးမ့ၢ်ဝဲဒၣ်သုးမီၤစိရိၤတၢ်က့ၤပာ်လီၤစုကဝဲၤလၢအဝဲဒၣ်ဒူပျၢ်ယၤကီၢ်ရ့ၣ် KNLA သုးက့ဃု တၢ်ဂ့ၢ်တၢ်ကျိၤတခါဒီး ဘၣ်ဃးလၢမီၤစိရိၤအတၢ်အၢမၤအၢမၤသီအံၤန့ၣ် မ့ၢ်ဝဲဒၣ် Amnesty International တၢ်ကရၢကရိတဖုအံၤမ့ၢ်နီၤ လၢအမ့ၢ်ဝဲ အပြည်ပြည်ဆိုင်ရာ လွတ်ငြိမ်းချမ်းသာခွင့်အဖွဲ့ မ့ၢ်နီၤ ခီပညီန့ၣ် ဟီၣ်ခိၣ်ဒီဖျၢၣ်လၢပသ့ၣ်ညါဝဲဒၣ်လၢ international မ့ၢ်နီၤ အဝဲဟီၣ်ခိၣ်ဒီဖျၢၣ် ပှၤလၢဟ့ၣ်ဝဲဒၣ် ပှၤ ဂ့ၢ်ဝီခွဲးယာ်သဘျ့တရၢန့ၣ်မ့ၢ်နီၤ အဝဲသ့ၣ်လူၤဃုအါထီၣ်ဝဲသုးမီၤစိရိၤအတၢ်မၤဆူၣ်ဆူၣ်ခီၣ်တကးတၢ်မ့ၢ်နီၤ ဒ်တၢ်ဂ့ၢ်တၢ်ကျိၤ ဘၣ်ဃးတၢ်ဂ့ၢ်သ့ၣ်တဖၣ်န့ၣ်လီၤ. Okay ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢကိးဂၤဒဲးမ့ၢ်နီၤ တၢ်ဆၢကတီၢ်လၢယံာ်တ့ၢ်လံ တဲဒၣ်ဒီးထီလံမ့ၢ်နီၤ အဝဲန့ၣ်မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စိလၢလါကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. လၢတၢ်ပာ်လီၤသန့အဖီခိၣ် တၢ်စံးတၢ်ကတိၤဖီခိၣ် မ့ၢ်တဘျီဘျီဘျီဒၣ်တလဲၤသးလၢဘျ့စီဝါသနာ်က့ လီၤတဲာ်ထၢပှဲၤခိၣ်ခံကဒါသ့ၣ်တဖၣ်န့ၣ် ဃ့ကညးဘၣ်ဒီပုၢ်ဒီဝဲၢ်ကိးဂၤဒဲးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ် ဒီပုၢ်ဒီဝဲၢ်မ့ၢ်နီၤ.